နံၤလၢအဂ့ၤ နံၤလၢအဂ့ၤ ဒီပုၢ်ဒီဝဲၢ်တံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, တနံၤညါအံၤပၢၢ်ထီၣ်စဲးခံတစဲးဖိ, ပၢၢ်ထီၣ်လၢမုၢ်ဃ့ၢ်လီၤတကပၤ, ဂီၤခီတကပၤန့ၣ်ဒီးတချုးဘၣ်, နီၢ်ကီၢ်န့ၣ် ဒ်ညီနုၢ်အသိးဂီၤခီန့ၣ် ယကတဲလီၤဂ့ၤ တံၤသကိးသ့ၣ်တဖၣ်န့ၣ် တၢ်ကစီၣ်ဂီၤမး, အဃိသတးဒီးန့ၣ်ဒီး တနံၤညါအံၤခီန့ၣ်ဒီး ခီဖျိလၢတချုးဘၣ် အဃိသတးဒီးန့ၣ် ဟဲပၢၢ်ထီၣ်ဝဲဒၣ်က့ၤလၢမုၢ်ဃ့ၢ်လီၤတကပၤန့ၣ်လီၤ. တၢ်ကစီၣ်လၢ ယဟံးန့ၢ်ဝဲဒၣ်လၢတနံၤညါအံၤန့ၣ် အဝဲန့ၣ်ဘၣ်ထွဲဘၣ်ဃးလိာ်သးဒီးကီၢ်ပယီၤပူၤအတၢ်ဂ့ၢ်တၢ်ကျိၤ, ဘၣ်ဃးဒီးတၢ်လံၣ်အီၣ်လီအီၣ်တၢ်လၢ online ပူၤသ့ၣ်တဖၣ်အကစီၣ်န့ၣ်လီၤ. တၢ်ကစီၣ်တခါန့ၣ် ယဟံးန့ၢ်ဝဲဒၣ်လၢယိၤအတၢ်ကစီၣ်သန့ Daily News အဝဲကွဲးလီၤဝဲဒၣ်အတၢ်ကစီၣ်ခိၣ်တီဒ်အံၤ တဲဝဲလၢ မြန်မာ ทลายเครือข่ายแก๊ง call center รวบผู้ต้องสงสัย 95 คน หัวหน้าหนีไปได้ တဲဝဲဒၣ်လၢပယီၤ အဝဲလဲၤဝၢ်လီၤဖီၣ်ဝဲဒၣ် တၢ်လီၢ် လၢအကဲဝဲ call center တၢ်လံၣ်အီၣ်လီအီၣ်လၢ online ပူၤသ့ၣ်တဖၣ်န့ၣ် ဝံၤဘျီန့ၣ်ဒီး ဖီၣ်ဝဲဒၣ်ပှၤချုးခဲလၢာ်န့ၣ် 95 ဂၤ မ့မ့ၢ်လၢ ပှၤလၢအကဲတၢ်လံၣ်တၢ်လီအခိၣ် အခိၣ်ဆၢၣ်တဘျီညါအံၤန့ၣ် စံၣ်ပူၤဖျဲးဝဲဒၣ်အသးချုးန့ၣ်လီၤ. တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲမဟါတနံၤ 28 တဆံ 2023 မုၢ်ဃ့ၢ်လီၤ 4 နၣ်ရံၣ် 6 ပနံးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်ခိၣ်တီအဖီလာ်န့ၣ်ဒီး တဲဝဲဒၣ်လၢပယီၤပှၤဘၣ်မူဘၣ်ဒါ လဲၤဖီၣ်ဝဲဒၣ်ပှၤခဲလၢာ် 95 ဂၤ, ဒီးပှၤ 95 ဂၤအံၤန့ၣ် ဘၣ်တၢ်တယာ်ဝဲဒၣ်လၢ မ့ၢ်ပှၤလၢဘံဘူစၢၤသၢဘၣ်ထွဲဒီးတၢ်လံၣ်အီၣ်လီအီၣ်လၢ online ပူၤ, ဒီးတၢ်လဲၤဖီၣ်ဝဲဒၣ် ပှၤ 95 ဂၤတဘျီညါအံၤန့ၣ် တမ့ၢ်အကဲထီၣ်သးလၢထံဆၢကီၢ်ဆၢဒ်ညီနုၢ်အသိးဘၣ်. တၢ်တဝီညါအံၤ လၢဝ့ၢ်တကူၣ်ဝ့ၢ်ဖးဒိၣ်ပူၤဆှံကလးလီၤ တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး အဝဲအံၤ မ့ၢ်ဝဲဒၣ်တၢ်ကဲထီၣ်ဝဲဒၣ်အသးလၢဝ့ၢ်တကူၣ်ပူၤ ပယီၤပှၤဘၣ်မူဘၣ်ဒါသ့ၣ်တဖၣ်န့ၣ် လူၤဖီၣ်ဝဲဒၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢကီၢ်ချၢ အတၢ်ကစီၣ်ပာ်ဖျါထီၣ်ဝဲဒၣ်လၢဝ့ၢ်တကူၣ်လၢကီၢ်ပယီၤအပူၤန့ၣ် ပာ်ဖျါထီၣ်ဝဲဒၣ်ဖဲမဟါတနံၤဖဲ 28 တဆံ 2023 ပယီၤအဝဲဒၣ်မုၢ်ကျိၤဝဲၤကွာ်ဘၣ်ဃးဒီးတၢ်ကစီၣ် မူဒါခိၣ် အဝဲပာ်ဖျါထီၣ်ဝဲဒၣ် ဖဲမဟါတနံၤန့ၣ်ဒ်အံၤ, ပာ်ဖျါထီၣ်ဝဲတဲဝဲ ပှၤဘၣ်မူဘၣ်ဒါ လၢပယီၤတကပၤန့ၣ် အသုဝဲ ပာ်ဖှိၣ်ထီၣ်ဝဲဒၣ်အသး ဝံၤဘျီန့ၣ်ဒီး နုာ်လီၤဃိဝဲဒၣ်တၢ်လီၢ်ခဲလၢာ်န့ၣ် သၢတီၤလၢဝ့ၢ်တကူၣ်အပူၤ, ဒီးဒ်ပသ့ၣ်ညါအသိးလီၤ တဲဝဲဒၣ်ဝ့ၢ်တကူၣ်န့ၣ် မ့ၢ်ဝဲဒၣ်ဝ့ၢ်လၢအဒိၣ်ကတၢၢ်လၢကီၢ်ပယီၤအပူၤ, ဒီးတၢ်နုာ်လီၤဃိဝဲဒၣ်တဘျီညါအံၤန့ၣ် ကဲထီၣ်ဝဲဒၣ်အသးလၢမုၢ်ယဲၢ်နံၤဖဲအပူၤကွံာ်လံ, ဒီးဖီၣ်ဝဲဒၣ်ချုးပှၤခဲလၢာ်န့ၣ် 95 ဂၤ, ယိၤကိးဝဲဒၣ်ပှၤ 95 ဂၤန့ၣ် ယိၤကိးလၢ ผู้ต้องสงสัย, ผู้ต้องสงสัย န့ၣ် အခီပညီ ပှၤလၢဘၣ်တၢ်တယာ်ဝဲဒၣ် လၢကဘၣ်ထွဲဒီးတၢ်လံၣ်အီၣ်လီအီၣ်လၢ online ပူၤ, အခီပညီန့ၣ်ဒီး မ့မ့ၢ်လၢထီၣ်ရူထီၣ်တ့တကတၢၢ်ဒံးဘၣ်ဒီး အခီပညီန့ၣ် အတၢ်ကမၣ်လၢလီၤတံၢ်လီၤဆဲးဒုးတအိၣ်ဒံးဘၣ်, အိၣ်ဒၣ်တၢ်လၢဘၣ်တၢ်တယာ်ဝဲဒၣ်တၢ်လီၤ. ပှၤ 95 ဂၤအံၤန့ၣ် မ့ၢ်ပှၤလၢအဘံဘူ ဒီးတၢ်လံၣ်အီၣ်လီအီၣ်န့ၣ်လီၤ. ဒီးတဲဝဲဒၣ်ပှၤ 95 ဂၤအံၤန့ၣ် အါတက့ၢ်မ့ၢ်ဒၣ်ပှၤကီၢ်ပယီၤဖိလီၤ. မ့မ့ၢ်ကလုာ်လၢအဂၤဒုးပာ်တနီၤ, ကလုာ်လၢအဂၤသ့ၣ်တဖၣ်န့ၣ် ခဲခါအံၤန့ၣ်ဒီး ပယီၤ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အဝဲ စံးကွၢ် မၤကွၢ်ဝဲဒၣ်ပှၤသ့ၣ်တဖၣ်အံၤန့ၣ် အလံာ်အလဲၢ်, မ့ၢ်အသုဝဲသ့ၣ်တဖၣ်န့ၣ် ဟဲနုာ်လီၤလၢကီၢ်ပယီၤပူၤဘၣ်တၢ်သိၣ်တၢ်သီဧါ, ဟဲနုာ်လီၤဝဲဒၣ်လၢမနုၤအ visa လဲၣ်, ပှၤကၠိဖိအ visa ခီဧါ, ပှၤဟဲမၤတၢ်အ visa ခီဧါ, ပှၤမၤအီၣ်မုၢ်ကျိၤဝဲၤကွာ်အ visa ခီဧါ, မ့တမ့ၢ်ဘၣ်ခီန့ၣ်ဒီး ပှၤဟဲဟးလိာ်ကွဲအ visa ခီဧါ, ဒီးကကွၢ်ဝဲဒၣ် သု visa သ့ၣ်တဖၣ်အံၤန့ၣ် သုအိၣ်မုၢ်နံၤမုၢ်သီမ့ၢ်အတလၢက့ဧါ ကန့ၣ်မး, ကမၤကွၢ်ဝဲဒၣ်လီၤတံၢ်လီၤဆဲးတဘျီကဒီးန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်တဲဝဲဖဲတၢ်နုာ်လီၤဃိဝဲဒၣ်တၢ်လီၢ်သၢတီၤလၢဝ့ၢ်တကူၣ်တဘျီညါအံၤန့ၣ် ဖီၣ်ချုးပှၤ 95 ဂၤန့ၣ် တကးဒံးဘၣ်, အဝဲဒၣ်ဟံးဃာ်ဆိဝဲဒၣ် တၢ်ထူးတၢ်တီၤ တၢ်လုၢ်ဒိၣ်ပှ့ၤဒိၣ်န့ၣ် တဘျုးမျိုးညါ တဲဝဲဒ်န့ၣ် ဒ်အမ့ၢ်ဝဲဒၣ်ကါ ကါဒုးကါလၢအပှ့ၤဒိၣ်လီၤ ဒ်သိးဒီး Mercedes ဝံသးစူၤ ဒ်သိးဒီး BMW ဒီး phone သ့ၣ်တဖၣ်, ဝံၤဘျီန့ၣ်ဒီး laptop ယိၤကိးလၢ notebook ဝံၤဘျီန့ၣ်ဒီး computer လၢတၢ်ဆီလီၤဝဲဒၣ်လၢခးခိၣ်သ့ၣ်တဖၣ်န့ၣ်, ဝံၤဘျီန့ၣ် ပၣ်ဃုာ်စ့ၢ်ကီးဒီးတၢ်အဂုၤအဂၤသ့ၣ်တဖၣ်တဘျုးခါညါ, လၢအသူဝဲသ့ဃာ်ဝဲဒၣ်တဘျီညါအံၤ, ဝံၤဘျီန့ၣ် တဲဝဲဒၣ်နီၤ လၢ computer သ့ၣ်တဖၣ်အပူၤန့ၣ်ဒီး အဝဲ ပှၤဘၣ်မူဘၣ်ဒါလၢအလဲၤဃိတၢ်သ့ၣ်တဖၣ်န့ၣ် ထံၣ်ဘၣ်စ့ၢ်ကီးဝဲဒၣ်လၢ နီၤ အိၣ်ဝဲဒၣ်ဒီးပှၤမံၤပှၤသၣ် နီၤ ပှၤတၢ်အိၣ်တၢ်ဆိးလီၢ် ပှၤ address သ့ၣ်တဖၣ်န့ၣ် ဒီဒူၣ်ဒီထၢညါ နီၤ ကလုာ်တဘျုးကလုာ်ညါ နီၤ ဘၣ်ဒီးယိၤ ဘၣ်ဒီးပယီၤ ဘၣ်ဒီးတရူး ဘၣ်ဒီးကီၤလၤ ကီၤလၤဝါပျီလီၤ တဲဝဲဒၣ်ဒ်န့ၣ်. အဃိသတးဒီးန့ၣ် နီၤ တယာ်ဝဲဒၣ်ပှၤမံၤပှၤသၣ်သ့ၣ်တဖၣ်အံၤန့ၣ် ဘၣ်တၢ်ကတဲာ်ကတီၤဃာ် ဒ်သိးဒီး နီၤ ပှၤကလံၣ်အီၣ်အသုဝဲသ့ၣ်တဖၣ်န့ၣ်လီၤ. တၢ်တခါအံၤန့ၣ်ဒီး ယတဲဂုာ်တံၤသကိးသ့ၣ်တဖၣ်တဘျီလံ ယဲဒၣ်သနာ်က့ အ phone ဃီလၢယအိၣ်တဘျီက့ၤ ပှၤလံၣ်အီၣ်လီအီၣ်ဆၣ်ယဲအံၤန့ၣ် နီၤ သ့ၣ်ညါဝဲဒၣ်ယ phone number နီၤ သ့ၣ်ညါဝဲဒၣ်ယ ID card ကးကးနးနးကိးဖျၢၣ်ဒဲးနီၤ နီၣ်ဂံၢ်ပှဲၤဖျၢၣ်လဲၣ်န့ၣ် ကိးထီၣ်ဝဲဘၣ်ကိးတိၣ်ဒဲးပြးကလး ယကမၢကမၣ်ယဲနၤ နီၤ လဲၤန့ၢ်ဝဲဒၣ်လၢကျဲဒ်လဲၣ်တဲတဘၣ်ဘၣ်. အဃိသတးဒီးန့ၣ်ဒီး အဝဲကီၣ်ကးဝဲဒၣ်လၢကလံၣ်အီၣ်လီအီၣ်ယၤ နီၤ မၤပျံၤမၤဖုးယၤ တဲဝဲဒၣ် နီၤ နအိၣ်ဒီးတၢ်မူးတၢ်ရၤတခါ လၢန့ၣ်လၢန့ၣ်န့ၣ် တဲဝဲဒၣ်နဘၣ်ဆဲးကျိးဒီးပှၤအဝဲန့ၣ်ဝဲန့ၣ် တဲဝဲသးဝဲန့ၣ် သးမ့ၢ်ပၢၤကီၢ်ဒ်န့ၣ်ဒ်န့ၣ် ယဆိၣ်ကဒါက့ၤအီၤ နီၤ ယသ့ၣ်ညါ နီၤ ယတမၤတၢ်ကမၣ်နီတမံၤဘၣ်. အဃိသတးဒီး မ့မ့ၢ်ပှၤကညီလၢဘၣ်တၢ်လံၣ်အီၣ်ညီသ့ၣ်တဖၣ်န့ၣ်ဒီး မ့ၢ်ယဘၣ်မၤကဲကလဲၣ်နၤ အဝဲပှၤလၢဘၣ်တၢ်လံၣ်အီၣ်ညီသ့ၣ်တဖၣ်န့ၣ် ကလီၤဝဲဒၣ်လၢပှၤသ့ၣ်တဖၣ်အံၤန့ၣ် အဘၢပူၤန့ၣ်လီၤ. အဃိသတးဒီးန့ၣ် အဝဲအိၣ်ဃာ်ဝဲဒၣ်ဒီးပှၤမံၤပှၤသၣ်သ့ၣ်တဖၣ်န့ၣ် အါမး တဲဝဲဒၣ်ဒ်န့ၣ်. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ နီၤ တဲဝဲဒၣ်လၢ တၢ်နုာ်လီၤဃိဝဲဒၣ် လၢတၢ်လီၢ်သၢတီၤတဘျီညါအံၤန့ၣ် တကးဒံးဘၣ် နီၤ လဲၤဝဲဒၣ်ဆူပှၤဒၢးတဖျၢၣ် နီၤ ဒၢးတဖျၢၣ်အံၤန့ၣ် ဘၣ်တၢ်တယာ်ဝဲဒၣ်လၢ နီၤ မ့ၢ်ဝဲဒၣ်တၢ်လီၢ်သၢတီၤလၢဘၣ်တၢ်လဲၤဃိအီၤအံၤန့ၣ် အခိၣ်အဒၢးန့ၣ်လီၤ. အခီပညီန့ၣ်ဒီး အခိၣ်ဆၢၣ်လီၤပှၤတဂၤအံၤန့ၣ် လၢအဝဲ လံၣ်အီၣ်လီအီၣ်တၢ်အံၤန့ၣ် ဘၣ်ဆၣ်သနာ်က့ဒီး ပှၤလဲၤလၢဒၢးတဘျီညါအံၤန့ၣ်ဒီး အဝဲစံၣ်ထူၣ်ဖျဲးဝဲဒၣ်အသးချုးန့ၣ်လီၤ. ယဆိကမိၣ်သးဒီး အကစၢ်ဒုးကပြူက့ၤကလၤတၢ်ဃီ လၢပှၤလဲၤကဝီၤတံၢ်ဃာ်ဒီး ယဆိကမိၣ်သးန့ၣ် ဘၣ်ဒီးပှၤတဲဘၣ်အီၤကဘၣ်အိၣ်ဒၣ်ဃီ အဝဲဒၣ်စံၣ်ထူၣ်ဖျဲးကွံာ်ဝဲဒၣ်အသးချုးန့ၣ်လီၤ. ဝံၤဘျီတၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ တဲဝဲဒၣ်အဝဲအံၤန့ၣ် မ့ၢ်ဝဲဒၣ်အတိၢ်ခိၣ်ကတၢၢ်တဘျီ, အတိၢ်ခိၣ်ကတၢၢ်တဘျီဒ်လဲၣ်န့ၣ် တဲဝဲစးထီၣ်လၢမ့ၢ်အီၤလဲၣ် ဟံးဆူၣ်တၢ်စိတၢ်ကမီၤ ဝံၤအလီၢ်ခံန့ၣ် 2021 နီၤ လါ February ထီၣ် 1 သီန့ၣ် တၢ်ဒ်အံၤသ့ၣ်တဖၣ်န့ၣ် လၢဝ့ၢ်တကူၣ်အပူၤန့ၣ် တကဲထီၣ်သးနီတဘျီဘၣ်. အခီပညီန့ၣ် ပှၤကလူၤဖှီၣ်ပှၤကလူၤစၢ ပှၤလၢအမၤတၢ်ကမူးတၢ်ကမၣ်ဒ်အံၤန့ၣ် တကဲထီၣ်သးနီတဘျီဘၣ်. အဝဲအံၤမ့ၢ်ဝဲဒၣ် အတိၢ်ခိၣ်ကတၢၢ်တဘျီလၢဝ့ၢ်တကူၣ်ပူၤ လၢမ့ၢ်အီၤလဲၣ် ပၢၤအီၣ်ထံပၢၤအီၣ်ကီၢ်အဆၢကတီၢ်ခါန့ၣ်လီၤ. တဲဝဲဒၣ်ဒ်န့ၣ် အဃိသတးဒီးန့ၣ်ဒီး ပှၤလၢအပာ်ဖျါထီၣ်တၢ်သ့ၣ်တဖၣ်နီၤ အဝဲတဲဝဲဒၣ်တၢ်လံၣ်အီၣ်လီအီၣ်ဒ်အံၤသ့ၣ်တဖၣ်အံၤန့ၣ်နီၤ အါဒၣ်တၢ်တက့ၢ်န့ၣ် အိၣ်သူၣ်လီၤဝဲဒၣ်အသးနီၤ လၢ Southeast Asia လီၤဆီဒၣ်တၢ်ကီၢ်လွံၢ်ဘ့ၣ်တဲဝဲ ဒ်အမ့ၢ်ဝဲဒၣ်ကီၢ်ပယီၤ, Cambodia, Laos ဒီးယိၤကီၢ်န့ၣ်လီၤ. တဲဝဲဒၣ်ဒ်န့ၣ် ဒီးတၢ်တခါန့ၣ်ဒုးမ့ၢ်လီၤ. ဘၣ်မနုၤဃိသတးလဲၣ်န့ၣ်ဒီး ပှၤသ့ၣ်တဖၣ်န့ၣ် အါတက့ၢ်အိၣ်လၢတရူးကီၢ်, အိၣ်လၢတရူးကီၢ်ဝံၤဘျီန့ၣ်ဒီး ခီဖျိလၢဟးလံၣ်အီၣ်လီအီၣ်နီၤ အတမူတကိးကဒဲကဒဲအဃိသတးဒီးန့ၣ်ဒီး ဘၣ်တၢ်ဆီၣ်သနံး ဘၣ်တၢ်လူၤဖှီၣ်အီၤလၢတရူးပဒိၣ်ပပှၢ် ဝံၤဘျီန့ၣ် အသုဝဲသ့ၣ်တဖၣ်န့ၣ် ပဲတ့ၢ်ကွံာ်ဝဲဒၣ်တရူးအတၢ်ဂီၤတၢ်ဖှီၣ် ဟဲစံၣ်လီၤဝဲဒၣ်လၢ Cambodia ကီၢ်နီၤ ပှ့ၤဝဲဒၣ် Cambodia အခိၣ်ဂီၤအမၣ်ပိၤတ့ၢ် ကဲထီၣ်က့ၤဝဲဒၣ်လၢ Cambodia တနီၤ နီၤ တနီၤနီၤန့ၣ်ဒီး လဲၤဝဲနုာ်ဝဲဒၣ်လၢ Malaysia ကဲထီၣ် Malaysia ပှၤထံဖိကီၢ်ဖိတနီၤ, ကဲထီၣ် Singapore ပှၤထံဖိကီၢ်ဖိတနီၤ, ကဲထီၣ်ပယီၤပှၤထံဖိကီၢ်ဖိတနီၤ, ကဲလၢာ်ဃုာ်ဒီးယိၤပှၤထံဖိကီၢ်ဖိသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် ထံကီၢ်နီၤ လၢအိၣ်ဒီးတၢ်လံၣ်အီၣ်လီအီၣ်သ့ၣ်တဖၣ် online ပူၤအါကတၢၢ်နီၤ ကီၢ်ပယီၤ Cambodia, Laos ဒီးယိၤကီၢ်န့ၣ်လီၤ. ဝံၤဘျီန့ၣ် လၢအကတၢၢ်န့ၣ် တၢ်ကစီၣ်ကွဲးဝဲဒၣ်ဒ်အံၤနီၤ ခဲခါအံၤန့ၣ်ဒီး တဲဝဲနီၤ ပယီၤကီၢ်န့ၣ် ဘၣ်တၢ်ဆီၣ်သနံးအီၤလၢတရူးအကီၢ် ဘၣ်ဃးဒီးနီၤ call center တၢ်လံၣ်အီၣ်လီအီၣ်လၢ online ပူၤသ့ၣ်တဖၣ်အံၤန့ၣ် တရူးန့ၣ်ဆီၣ်သနံးဝဲဒၣ်ပယီၤထီဘိလီၤ. တဲဝဲဒၣ်လၢမၤလ့မၤပျီကွံာ်တထံၣ် ဘၣ်မနုၤအဃိသတးလဲၣ်နီၤ ပှၤလၢဘၣ်တၢ်လံၣ်အီၣ်လီအီၣ်လၢ online ပူၤအါကတၢၢ်န့ၣ် တဲဝဲဒၣ် မ့ၢ်ဒၣ်တရူးပှၤထံဖိကီၢ်ဖိသ့ၣ်တဖၣ်န့ၣ်လီၤ. အဝဲအံၤဒီး ပမ့ၢ်တဲတၢ်ကတိၤလၢအလၢာ်လၢာ်န့ၣ်ဒီး တရူးလံၣ်အီၣ်တရူးလီၤ. ဘၣ်မနုၤဃိသတးလဲၣ် ပှၤသ့ၣ်တဖၣ်န့ၣ် မ့ၢ်ဒၣ်တရူးလီၤ. ပှၤစးထီၣ်တၢ်ဖံးတၢ်မၤမုၢ်ကျိၤဝဲၤကွာ်တဘၣ်ဘျိးတဘၣ်ဒါဘၣ်သ့ၣ်တဖၣ်အံၤန့ၣ် မ့ၢ်ဒၣ်တရူးလီၤ. အဃိသတးဒီးန့ၣ် က့ၤလံၣ်အီၣ်ကဒါက့ၤ တရူးပှၤထံဖိကီၢ်ဖိ တကးဒံးဘၣ်န့ၣ်ဒီး ပှၤလၢဘၣ်တၢ်ဖီၣ်ဆူၣ် ပှၤလၢဘၣ်တၢ်လံၣ်အီၣ်အီၤသ့ၣ်တဖၣ်လၢလဲၤမၤတၢ်လၢ online ဒ်အံၤသ့ၣ်တဖၣ်န့ၣ်ဒီး တနီၤနီၤန့ၣ်ဒုး ပှၤတတဲအီၤဘၣ်နီၤ လၢနကဘၣ်ဟဲမၤတၢ်လၢ online ဘၣ်ဟးလံၣ်အီၣ်တၢ်အါ ပှၤတဲအီၤလၢနဟဲမၤတၢ်လၢတၢ်မၤအ့ၣ်အ့ၣ်စ့စ့လီၤ. ယိၤဒီးလဲၤမၤတၢ်အိၣ်နီၤ Vietnam ဒီးအိၣ် ကီၤလၤသူဒီးအိၣ်နီၤ ထံကီၢ်ကလုာ်ဂၤကီၢ်တဘျုးဘ့ၣ်ညါနီၤ လၢလဲၤမၤတၢ်နီၤလၢ online သ့ၣ်တဖၣ် လဲၤတုၤလၢန့ၣ်ဘျီ ပှၤဖီၣ်ဃံးအီၤဒီး ပှၤဖီၣ်ဃံးအီၤ ပှၤလၢအကဲယိၤသ့ၣ်တဖၣ်ဒီး ပှၤမၢအဟးလံၣ်အီၣ်ကဒါက့ၤယိၤနီၤ ပှၤလၢအကဲပယီၤသ့ၣ်တဖၣ်ဒီး ပှၤမၢလံၣ်အီၣ်ကဒါက့ၤပယီၤနီၤ ပှၤလၢအကဲမလ့သ့ၣ်တဖၣ်ဒီး ပှၤမၢအလံၣ်အီၣ်ကဒါက့ၤမလ့ၡါနီၤ ပှၤလၢကဲတရူးသ့ၣ်တဖၣ်ဒီး တဲတရူးဘၣ်ဒီး ပှၤမၢက့ၤလံၣ်အီၣ်ကဒါဒီးတရူး အဃိသတးဒီးန့ၣ် အဝဲအံၤ မ့ၢ်ဝဲဒၣ် တရူးအပဒိၣ်ဆီၣ်သနံးဝဲဒၣ်ပယီၤဒ်သိးဒီး ကမၤလ့ၤတုၤလ့ၤတီၤန့ၢ်အီၤပှၤသ့ၣ်တဖၣ်အံၤန့ၣ်တက့ၢ်. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး ပမ့ၢ်ဘၣ်ကွၢ်ကဒါက့ၤလၢပထံလီၢ်ကီၢ်ပူၤနီၤ လၢကညီကီၢ်တကပၤသနာ်က့ တၢ်ဒ်အံၤန့ၣ်အိၣ်စ့ၢ်ကီးလီၤ. Online အဝဲဒၣ် အတၢ်ဖံးတၢ်မၤလီၢ် တၢ်တၤကျိၣ်တၤစ့သ့ၣ်တဖၣ် ယဆိကမိၣ်သးတမ့ၢ်ထဲလၢအိၣ်ထဲတၢ်တၤကျိၣ်တၤစ့ဘၣ်နီၤ တၢ်လံၣ်အီၣ်လီအီၣ်န့ၣ် ကဘၣ်အိၣ်စ့ၢ်ကီးလၢကညီကီၢ်ပူၤန့ၣ် အဃိသတးဒီးန့ၣ် ယဆိကမိၣ်သးလၢပမ့ၢ်ပာ်ဖျါထီၣ်ဘၣ်ဖုးပစုဃံၣ်ခီၣ်မူးတစဲးဖိနီၤ ဒ်သိးဒီးပယီၤမၤဝဲဒၣ်ခါခါအံၤ ဒ်သိးဒီးကလုာ်ဒူၣ်လၢအဂၤ အဝဲဒၣ်ဒ်သိးဒီးဝါမ့ၢ်ဂ့ၤ ဒ်သိးဒီး မတၤဒ်လဲၣ် လၢအသုဝဲသ့ၣ်တဖၣ်ဖီၣ်ဆှၢန့ၢ်တရူးသ့ၣ်တဖၣ်န့ၣ် လၢအပှၤလံၣ်အီၣ်လီအီၣ်တၢ်သ့ၣ်တဖၣ်လၢပဝဲဒၣ်ကညီကလုာ်သနာ်က့ ယဆိကမိၣ်သးပမ့ၢ်ဖီၣ်ပှၤဒ်အံၤသ့ၣ်တဖၣ်န့ၣ် အိၣ်ဒၣ်ဃီ လၢကညီကီၢ်ပူၤန့ၣ် အိၣ်ဒီဒူၣ်ဒၣ်ဃီ ယသ့ၣ်ညါ ပမ့ၢ်ဖီၣ် ပဆှၢမ့ၢ်တဘၣ်ဘၣ်ဒီး ပ contact လိာ်သးဒီးယိၤ ဝံၤဘျီန့ၣ်ဒီး ပမၢယိၤ ဟဲဖီၣ်န့ၢ်ကဒါက့ၤပှၤသ့ၣ်တဖၣ်အံၤ ဝံၤဘျီန့ၣ် ဆှၢန့ၢ်ကဒါက့ၤတရူး အဃိသတးဒီးန့ၣ်ဒီး ယဆိကမိၣ်သးလၢ ပမံၤပသၣ် လၢအမၤသးအဖျါတအဲၣ်ကပီၤဘၣ် ကဒုကဒုန့ၣ်ဒီး ယဆိကမိၣ်သးလၢပမ့ၢ်အိၣ်ဒီးတၢ်သူၣ်တီသးလိၤဒ်အံၤ ပမံၤပသၣ်န့ၣ်ဒီး ကကပီၤထီၣ်ကဒါက့ၤတစဲးဖိ ဘၣ်မနုၤအဃိသတးလဲၣ်န့ၣ် တၢ်ကစီၣ်မ့ၢ်ဟးထီၣ်တဘျီလၢ်လၢ်တဘျီလၢ်လၢ်န့ၣ် အါတက့ၢ်လၢပှၤယၢၤထီၣ်ဝဲဒၣ်လၢ သူမှဲကျိကၢၢ်နံၤန့ၣ်ဆူၣ်မး သူမှဲကၢၢ်နံၤဒီးမတၤတဂၤတၢ်ပၢလီၤအိၣ်ပှၤကညီတၢ်ပၢန့ၣ် အဃိသတးဒီးန့ၣ်ဒီး ပတနၢ်ဟူဒု ပတနၢ်ဟူဘၣ်ဒံးဘၣ် လၢဘၣ်တၢ်ဖီၣ်ဆှၢက့ၤပှၤသ့ၣ်တဖၣ်အံၤ မ့ၢ်ပှၤဖီၣ်ဆှၢဝဲဒၣ်မ့ၢ်ယတထံၣ်ဘၣ်ဃီဒီး ယတဲတဘၣ်ဘၣ် တမံၤဂ့ၤတလၢ်ဂ့ၤန့ၣ်ဒီး ယဆိကမိၣ်သးလၢပမ့ၢ်ပာ်ဖျါထီၣ်က့ၤပစုဃံၣ်ခီၣ်မူးတစဲးဖိဒီး အစှၤကတၢၢ်န့ၣ် ဟ့ၣ် ပှၤကသ့ၣ်ညါဝဲဒၣ်ပှၤ KNU ဧါ မ့တမ့ၢ်ဘၣ်ခီ ကညီ ခိၣ်နၢ်သ့ၣ်တဖၣ်ဒုး မၤဝဲဒၣ်တပှၢ်ကတၢၢ်စ့ၢ်ကီးလီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ယဆိကမိၣ်သးလၢပမံၤပသၣ်ဒီး ကနၢမူဝဲဒၣ်တစဲးဖိနီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ် ဖဲမဟါတနံၤလၢ Daily News ပာ်ဖျါထီၣ်ဝဲဒၣ် ဒီးယဒုးသ့ၣ်ညါက့ၤ တံၤသကိးသ့ၣ်တဖၣ် လၢမုၢ်တနံၤညါအံၤန့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.